ဝဲသုတမူခရံာ်သကိးသု ယကပျးသုလၢပှၤဖိသၣ်ခိၣ်အချၢၣ်သးန့ၣ် ခိးလၢသံၣ်ထံလ့န့ၣ်, လၢန့ၣ်တဂၤန့ၣ် ဖျါလၢခံပူၤန့ၣ်နီၤ, ဘၣ်လၢန့ၣ်တဂၤခံဂၤ, လၢသ့ၣ်တၢ်လၢန့ၣ်, ကၠီဆူၣ်ကွၢ်ဃီဒၣ်လၢကဲ ကွၢ်တၢ်ကဲဖိဒဲး, ပှၤဖိသၣ်လၢန့ၣ်သုကွၢ်နီၤ ချၢၣ်ခံ, တၢ်သုခိၣ်အထိၣ်ဒီးခိၣ်အခိၣ်လိၤ တၢ်ထိၣ်အီၣ်တၢ်သ့ၣ်ခံမ့ၢ်, သုလဲၤသ့ၣ်ခံဘျီထိၣ်ဟးအဘၣ်ထၢအီၣ်က့ၤအဝဲလၢဟီၣ်ခိၣ်လိၤဃီဒီး, ဟါ, အဘၣ်မလဲၣ်, ခါတဘၣ် မံလီၤနစုတဘျၢမုၢ်ဃုလီၤ ဖိသၣ်ထီၣ်ခိၣ်အထိၣ်န့ၣ် အခီၣ်ဖံးအိၣ်လၢအံၤ, အဝဲကစၢ်အိၣ်လၢန့ၣ် ကါငီငါ, လၢဂၤလၢ, န့ၣ်မ့ၢ်ဖုဒဲးနဟးအိၣ်ကၢ်လီၤသ့န့ၣ်ဂၤ, ဟါ, နတခးလံကွၢ်, ခးကလီၤဒီးနတခးဘၣ်လီၤ, နတဝံၣ်အီၤဒီးကဟံးမးဒီးဘူးလီၤဒီး, ထိၣ်တဟဲက့ၤက့ၤ, ခါတမုာ်ဝဲဘၣ်, ဒီးဖုဒဲးပာ်ကၢၢ်ဝဲသးတဂ့ၤဆၢ, ဖိသၣ်, ခီမုၢ်ထိၣ်ဟဲတဆံးဆံးလၢ မ့ၢ်ဘၣ်လံန့ၣ်ခါ, ဝဲန့ၣ် လၢ, ဃုအိၣ်ဒံးလၢတဂၤယဲ, လၢထးန့ၣ်ဂၤန့ၣ်သုထံၣ်ဧါ, တဂၤထံၣ်ခဲအံၤဒီး, အိၣ်လၢန့ၣ်န့ၣ်, ကွၢ်ကွၢ်ကွၢ် အိၣ်လၢန့ၣ်န့ၣ် န့ၣ်ဒီးဖျါလၢအခံအိၣ်တကဲဒီး, ဝဲကွၢ်လီၤတၢ်မဲာ်ဖျါမးန့ၣ်န့ၣ်, ဝဲတဟါအိၣ်လွံၢ်ဂၤဖးန့ၣ်ဒီး, ချၢၣ်တခိၣ်န့ၣ်အိၣ်လွံၢ်ဂၤဘျီ ထိၣ်ဟးဘၣ်ဟဲထၢၣ်အသးဟီၣ်ခိၣ်လိၤလီၤ, သုတဲထိၣ်ဝဲ, လၢဒိးန့ၣ်နယိးဖုဒါဟး, နတဲ, နယိးဖုဒါ, ကနၤနီၤ, တဲနလဲၤယိးဖျီ, ဒဲဝံၤခံလီၤ, ဒီးမုၢ်ဟါလံဒီးနလဲၤဘီနထံၣ်ကျဲထံၣ်ပှၢ်, ဒီးပလဲၤလၢအဝဲတၢ်ခုၣ်ဒ်က့ၤလၢဟဲကလၤလၢမုၢ်ဟါလီၤ, မ့ၢ်မၤန့ၣ်တၢ်ကိးပှ့ၤလၢထီၣ်က့ၤ, လၢ ဒီးလဲၤကီးလဲၤကီး နန့ၣ်က့ၤဘူးကီး, ဒီးလၢညါဘၣ်တဲယၤတၢ်သွၣ်ခိၣ်ဖဲန့ၣ်, တၢ်သွၣ်ခိၣ်လၢန့ၣ်တပၤ, တၢ်သွၣ်ခိၣ်လၢန့ၣ် နတပျံၤတၢ်သွၣ်ခိၣ်ဘၣ်နၤ, ဝဲပပျံၤ, တၢ်မုၢ်တနံၤတလဲလဲလီၤဘၣ်က့ၤယၤနၤနဆိကမိၣ်, ဝဲဒၣ်, ပပျံၤလၢပှၤပူၤ, ကစၢ်ပူၤ ပှၤပူၤန့ၣ်တပျံၤဘၣ်, ကန့ၣ်ကန့ၣ်, အတကမၣ်ထါန့ၣ်ဒ်လီၤတံၢ်နီၤ, မ့ၢ်ပှၤပူၤန့ၣ်တပျံၤ ပျံၤကစၢ်ပူၤ, လၢမ့ၢ်တဲန့ၣ်နအိၣ်သဝီပှၤကိးဂၤဒ်လီၤ, ဒီးပအိၣ်သဝီပှၤကိးဘီမဲာ်လူၤန့ၣ်, ဘီမဲာ်လူၤတမ့ၢ်ဘၣ်, အနီၢ်ကီၢ်န့ၣ်, လၢပျၢၤန့ၣ် ပှၤကိးတၢ်ကီဒၢ, တၢ်ကီဒၢတမ့ၢ်မ့ၢ်, ယတၢ်ထံၣ်တဂၤဒ်, တၢ်ကီဒၢမ့တမ့ၢ်ဘၣ်န့ၣ်, မ့မ့ၢ်လၢဟီၣ်ခိၣ်ဂီၤဖိ, အိၣ်ဒၣ်ဖဲဆၣ်ခံ, ဖဲဆၣ်ခံနီၤ, အလီၤတံၢ်လၢဖဲဆၣ်ခံ, ခီပညီတၢ်ခဲဘျီန့ၣ် တၢ်ဆၢကတီၢ်တၢ်အိၣ်သးတၢ်ခဲလၢာ်ခဲဆ့ဆီတလဲ, အဝဲ, တကကိးပယီၤသဝီမံၤနီၤ, သူမဲာ်လူၤ သူမဲာ်လူၤန့ၣ်ဂ့ၤ, ဒီးပှၤမုၣ်ပှၤရဲၣ်တၢ်ကွၢ် မ့ၢ်သူတၢ်လၢပိာ်မုၣ်ပှၢ်ဖိဒီး ပှၤသူတဂၤသူကိးဂၤဒီး, သူကိးဂၤ, ကိးလၢသူမဲာ်လူၤနီၤ, အယဲဒၣ်နီၢ်ကီၢ်ဒၣ်အိၣ်ဝဲဒၣ်, ဘီမဲာ်လူၤကျိလိၤဒီးကိးလီၤဘီမဲာ်လူၤလီၤ, နီၢ်ကီၢ်တဝီန့ၣ်မ့ၢ်ဒၣ်ဖဲဆၣ်ခံလီၤ, လီၤတံၢ်နီၤ ဒီးတၢ်ဘျုးနီၤတအိၣ် တၢ်ဖိဒိၣ်မုၣ်နခဲလၢာ်အံၤ နဒုးထီၣ်တဘျီန့ၣ် အခၢဃီပှ့ၤနံၣ်လဲၣ်, ဟါ, နတိၢ်တဘၣ်ခဲမုၢ်နအိၣ်ဘၣ်ဒၢလၢနပံတဲနဲလံဒီး, ဟါ, အခၢဃီပှ့ၤနံၣ်လဲၣ်, တဲဂီၤပှၤ, 2 နံၣ် 3 နံၣ်လၢယဲၢ်နံၣ်ညါ, မ့ၢ်ဧါ, ဘၣ်လၢကတၢ်လံၤပှၤဝဲ တၢ်လၢ်ဟါအံၤပှၤကိးလၢတၢ်မနုၤလဲၣ်, ပှၤကိးလၢက့ၤဟံၣ်လၢ်, တၢ်နလဲၤကျီၢ်ဖးယံၤဒီးဘျီ ပှၤဒီးပူၤဒီးပနီၢ်ဝဲဆိပနီၢ်လီၤစှၤကနီၤ, လဲၤကျီလၢလၢကျ့နၤကပၤ, လၢကျ့နၤ, အီၤဒီးတဲလၢကျ့နၤဟါန့ၣ် လၢဟါန့ၣ် ပှၤကျ့နံၣ်လီၤထံနၤလီၤ ပှၤကျ့ဃဲၤတနံၤနီၤ, နတဲခဲပှ့ၤနံၣ်လဲၣ် ဖိဒိၣ်မုၣ်အတိၢ်တဘၣ်, ကမၤကလီၤ 2 နံၣ်, 2 နံၣ်ဘျဲၣ်ဘျဲၣ်လီၤ, အဘျဲၣ်အဘျဲၣ်ဂၤဆံးအါလဲၣ်, ဘျဲၣ်လါခံလါ, မ့ၢ် 2 နံၣ်အဘျဲၣ်ဖဲ 3 နံၣ်ဘျီဒ်သရၣ်နီၤ, တၢ်အံၤအိၣ်လၢကစၢၢ်ခံကလိကျါဒ်ဘၣ်မၤဒ်အံၤနီၤ, ဘၣ်မၤဒ်လီၤ, တမၤဒ်တအိၣ်ဘၣ်ဒၢးအိၣ်ဘၣ်နီၤ, တမၤဒ်တအိၣ်ဘၣ်, အိၣ်ဘၣ်တၢ်စူၤကျါလီၤ, မ့ၢ်အိၣ်ဘၣ်တၢ်စူၤကျါဘျီဒီး ပှၤမုၣ်ပှၢ်ကတဲဝဲဒ်လဲၣ်, တၢ်စူၤကျါဒီး ပှၤမုၣ်ပှၢ်အ့န့ၣ်ဘျီဃီလီၤ, လီၤတံၢ်ဝဲန့ၣ်ခါဒ်နီၤ, ခါလိၤလိၤဆူၣ်သံလၢဒိၣ်ဒုနီၤ, ကဟံးလၢ် ကဟံးလၢ်အံၤ, အဝဲကဟံးလၢ် ကဟံးလၢ် ကဟံးလၢ်, နီၤ ဖုဒ့နီၤ, နတဲမုၢ်က့ၤလဲၣ် နတဲမၤလၢတၢ်မနုၤခါလဲၣ်, နတဲမၤလၢဝါ, ဟါ, အကဲခွါမဲာ်ဆှးတကိးပံဂၤဒံးဂၤတၢ်ကီ, မ့ၢ်အိၣ်လၢနမၤလၢဝါသ့ၣ် အဝဲမၤလၢအိၣ်ဝဲ, မၤလၢအိၣ်ဝဲ, ဒီးကွၢ်ဟီ camera ပူၤသၢ, ဟါ, ဒီးဒိၣ်န့ၢ်ဝံၤဒီး အဝဲတဲကနၤဧဲ, နတဲပှၤတကဲန့ၣ်, ကိးမုၢ်တနံၤဒီးနနံၤနၤ မညီတဒူၣ်နၤနီတဂၤ, နီၤဖုဒဲ, ယနၤနီၤ, တၢ်စူၤလီၤဒုးအိၣ်ဘၣ်လၢဒၢးလီၤနီၤ, တအိၣ်ဘၣ်ဒၢးဒုးပှၤမုၢ်ပှၤယါဒုးကွၢ်ဝံၤနီၤ, တခါဒုး ဒီးယီၤဒ့ဆါကီလံမ့ၢ်ခါဒုး, တနၤကနၤ, တဲလဲၣ်, နတဲကဲပှၤကညီဘၣ်မလဲၣ်, တဲနၤ ကဲဒီးပှၤကညီဒုးတဘီၣ်တဘါဘၣ် တၢ်အိၣ်မူခဲအံၤ, ဘၣ်မၤနးနးချ့ချ့ကလီၤ, အဒ်န့ၣ်ဒီး ဒီးပှၤတနီၤမၤတပျံၤအီၤဘၣ် မၤတပျၢ်အီၤဘၣ်နီၤ, ဒ်ကၠီဆံတၢ်ကိးလၢတနံၤတနံၤအဂီၢ်လီၤ, မ့မ့ၢ်ဝဲပအိၣ်ညါခီခါဒုးဒီး ပကတဲလၢပှၤသိၣ်မၤန့ၣ် ပမၤက့ၤနီၤ, လီၤလၢပှၤသိၣ်အီၤဘျီ ပတအီၣ်ဘၣ်လၢၤဒီးနီၤ, တၢ်တခါအံၤ ပမ့ၢ်တဲကၢ်နၤလဲၤတၢ်န့ၣ်လီၤ, ပှၤသိၣ်မၤဒီးပမၤက့ၤဒီး နံၣ်မ့ၢ်ဘၣ်ဒီး ပထါတအီၣ်ဘၣ်ဘၣ်, ဝံၤအီၣ်လီၤတဲာ်ဝါမၤမၤလီၤ, အကန့ၣ် လၢတဘၣ်န့ၣ်အတီၤတၢ်လီၤပျံၤလၢပှၤပိာ်မုၣ်ဂၤဟီနီၤ, နကၢဂၤဒီးဒူနၤတၢ် နခုတလၢနဟးဒီးယုၢ်ဂၤဘျီဒူဂၤလီၤနီၤ, တၢ်န့ၣ်တၢ်ဖးန့ၢ်လံ, ဖးန့ၢ်သးပှၢ်လီၤ, လၢ camera ဖျၢၣ်ဘူးလိၤလၢတၢ်လံၤပာ်လၢန့ၣ် မ့ၢ်လိၤလၢဘၣ်လၢဆံးဆါဒ်ကိးနံၤတနံၤ, ဆံးဆါလၢန့ၣ်ရဲၣ်ရဲၣ် ဘၣ်ခွံလီၤ camera ခိၣ် တခွံလီၤ, ဘၣ်လၢခံကျိညါဃ့, ဘၣ်လၢခံကျိညါဃ့အတီၤန့ၣ် လိၤကမၤကၠီ လၢအံၤဂၤဟီ မ့ၢ်ကွၢ်မဲာ်ကွၢ်တပူၤအကျါနၤ, တၢ်ပှၤတဃဲ, ပိာ်မုၣ်ဖိတဂၤ မဲာ်ဆါတိၢ်ပျုၢ်တၢ်ကီတၢ်အံၤ, ကီယဲၢ် အဒိကလီချၢဃံယဲၢ်, မ့ၢ်ဖိမုၣ်မ့ၢ်ဖိခွါလဲၣ်အံၤဂၤ အမဲာ်ကၠီဒိၣ်နၤဃီမိၢ်, နမိၢ်ဒၣ်ဆူၣ်ဝဲသးမုၣ်ကနီၤဒီယုၢ်ဘျီဒုးတၢ်, ကီကၢ်, နကွၢ်ကလီလၢတဘျီလီၤယဲၢ်ဖိဒိၣ်မုၣ်ဂၤယဲၢ်, ကွၢ်ကွၢ်ယဲၢ် တၢ်ဃါယဲၢ်ဃါဃံနီၤ, နံၤတကဲဖိဒိၣ်မုၣ်ဂၤ